ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ ယပှၤကလုာ်ကညီဖိလၢဟီၣ်ခိၣ်ချၢ လၢအဲၣ်တၢ်မ့ၢ်တၢ်တီ ခိၣ်နၢ်သရၣ်သမါလၢဂဲၤဆၢထၢၣ်ဂဲၤလိာ်တၢ်လၢပှၤကလုာ်ကီၢ်တီတီလိၤလိၤ လၢတၢ်သူၣ်ကဆှီသးကဆှီသ့ၣ်တဖၣ် ယွၤတၢ်ဆိၣ်ဂ့ၤအါကလီၤဘၣ်လၢပလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယဒိးန့ၢ်ဘၣ်တၢ်ခွဲးတၢ်ယာ်လၢယကဘၣ်ဖးဖျါထီၣ်ဝဲဒၣ် KCU အလံာ်ဘိးဘၣ်ရၤလီၤတဘ့ၣ်, လံာ်ဘိးဘၣ်ရၤလီၤတဘ့ၣ်အံၤန့ၣ် အတၢ်ပညိၣ်န့ၣ် မ့ၢ်ဒ်သိးဒီး ပကဘၣ်ဂဲၤဆၢထၢၣ်သကိး ဃူဃူလၢတၢ်ဂံၢ်ဆူၣ်ဘါဆူၣ်လၢတၢ်ဂံၢ်ဆူၣ်ပျိဆူၣ်န့ၣ်က့ၤ ဘၣ်ဃးဒီးပပှၤကလုာ်အတၢ်ဖံးတၢ်မၤ ဘၣ်ဃးဒီးတၢ်ဆီၣ်ထွဲမၤစၢၤ လၢပကသူၣ်ထီၣ်သကိးက့ၤ ပကညီကီၢ် ကညီတၢ်သဘျ့ လၢအမ့ၢ်ဝဲဒၣ်ကီၢ်သူလ့ၤန့ၣ်လီၤ. ဒီးခဲခဲအံၤန့ၣ် ပကလဲၤဝဲဒၣ်လၢတၢ်ဖးဖျါထီၣ်ဝဲဒၣ် KCU အလံာ်ဘိးဘၣ်ရၤလီၤအံၤမ့ၢ်ဝံၤဒီး ယကတဲအါထီၣ်ဒီး တဲဃုာ်ဒီးအတၢ်ဘၣ်ထွဲတဆံးတက့ၢ်. လံာ်ဘိးဘၣ်ရၤလီၤကွဲးတဲဝဲဒ်အံၤ, KCU Karen Confederal Union ကညီစုလီၢ်ဃုာ်စၢဖှိၣ်ကရၢ ကရၢဝဲၤလီၢ်ခိၣ်သ့ၣ် နီၣ်ဂံၢ်န့ၣ် ဝး 3 တိၢ် 1 စွၤ 2023 အဝဲအ phone နီၣ်ဂံၢ်အိၣ်ဖဲအံၤ, ဒီးအဝဲ လါ February 17 သီ 2023 ဂ့ၢ်ဂီၢ်အူတၢ်ကစီၣ် ဒုးသ့ၣ်ညါ တၢ်ဂ့ၢ်ခိၣ်တီကွဲးတဲဝဲဒ်အံၤ, တၢ်အၢလၢအကဘၣ်ယပှၤကလုာ်န့ၣ် ယထံၣ်ကကဲဒ်လဲၣ်, ဒီးတၢ်မၤဟးဂီၤယဘူးယတံၢ်န့ၣ် ယထံၣ်ကကဲဒ်လဲၣ် တဲဝဲဒၣ်. ဆူ ကီၢ်သူလ့ၤဖိမုၣ်ဖိခွါခဲလၢာ်, ကီၢ်သူလ့ၤ သုးမုၢ်ဒိၣ်ခိၣ်နၢ်သိၣ်ဒူခဲလၢာ်, တၢ, ကီၢ်သူလ့ၤဖိမုၣ်ဖိခွါခဲလၢာ်, ပအိၣ်လၢထံချၢကီၢ်ချၢ, ပအိၣ်မုာ်အိၣ်ခုၣ်, ပအီၣ်ကုာ်အီပှဲၤ, ဘၣ်ဆၣ်ပပှၤကလုာ်အိၣ်လၢထံလီၢ်ကီၢ်ပူၤ မ့ၢ်ဟးဂီၤဒီး ပတဟးဂီၤဃုာ်ဘၣ်န့ၣ် ဆိကမိၣ်လၢပသးကံၢ်ပူၤတဂ့ၤ. ဆၢကတီၢ်ခဲအံၤ ပမ့ၢ်တဂဲၤဆၢထၢၣ်ဃူဃူဖိးဖိးဘၣ်ဒီး ပထံပကီၢ်တအိၣ်လၢၤဘၣ်. ပတၢ်ပၢၢ်ဆၢမ့ၢ်ကတၢၢ်ကွံာ်ဒီး ပကတုၤလၢကုၢ်တၢ်ဟးဂီၤခဲလၢာ်လီၤ. အခီပညီန့ၣ် တၢ်ပၢၢ်ဆၢမ့ၢ်တအိၣ်လၢၤဘၣ်န့ၣ် ပကတုၤလၢကုၢ်ဒီး ပကတုၤလၢတၢ်ဟးဂီၤခဲလၢာ်လီၤ. အခီပညီန့ၣ် ပကဲထီၣ်ကုၢ်တကးဘၣ်န့ၣ် ပပှၤကလုာ်ဒၣ်လဲာ်န့ၣ် ကညီအမျိုးန့ၣ်ကလီၤမၢ်လီၤ. ကညီကလုာ်န့ၣ်ကလီၤမၢ်လီၤ. ကညီကလုာ်န့ၣ်ကလီၤမၢ်တမ့ၢ်ဘၣ်. တၢ်ပၢၢ်ဆၢမ့ၢ်တအိၣ်လၢၤဘၣ်န့ၣ် ကညီကလုာ်လီၤမၢ်လီၤ. အဲၣ်ဒိးတဲဝဲဒ်န့ၣ် ပကကိးလီၤပသးလၢ ကညီဖိ ဒီးကူသိးထီၣ်ကညီကူကၤမ့ၢ်ဂ့ၤ, ပာ်ဖျါယိာ်ထီၣ်ပနီၣ်တယၢ်မ့ၢ်ဂ့ၤ, လ့ၤတက့ၤတဘူၣ်လၢၤဘၣ်. အလီၤတံၢ် ပတၢ်ပၢၢ်ဆၢမ့ၢ်တအိၣ်လၢၤဘၣ်န့ၣ် ပကတုၤလၢကုၢ်, ဒီးပကညီကလုာ်န့ၣ်ကလီၤမၢ်, ဒီးပမ့ၢ်သိးဒၣ်လဲာ် ကၤထီၣ်ဒၣ်လဲာ် ဆ့မိၢ်သူဆ့ဖးဂီၤ ဆ့ကညီ, ဒီးပမ့ၢ်ယိာ်ထီၣ်နာ်က့နီၣ်တယၢ်န့ၣ် အဘျုးတအိၣ်လၢၤဘၣ်. လ့ၤတက့ၤ ပယိာ်ထီၣ်တဘူၣ်လၢၤဘၣ်. အဲၣ်ဒိးတဲဝဲဒ်န့ၣ်, လၢတၢ်အံၤအဃိ မ်ပကဆၢထၢၣ်ဃုာ်ဒီးပပှၤကလုာ်ခိၣ်နၢ်သိၣ်ဒူ လၢအဒုးဆၢခီၣ်ဆၢန့ၢ်က့ၤ ပဒုၣ်ပဒါခီဖျိ တၢ်ဆီၣ်ထွဲမၤစၢၤ ကိးနီၢ်ဂၤဒဲးတက့ၢ်. အခီပညီန့ၣ် လၢတၢ်န့ၣ်အဃိန့ၣ် ပကဆၢထၢၣ်ဃုာ်သကိးဒီး ပခိၣ်နၢ်ပသိၣ်ဒူ ဘၣ်ဃးဒီးတၢ်ဆီၣ်ထွဲမၤစၢၤ လၢကျိာ်ဖိစ့ဖိဒ်သိးဒီး တၢ်ပှ့ၤဝဲဒၣ် တၢ်ဂီၤကၢ်ဒီးသုးပီးလီသ့ၣ်တဖၣ်န့ၣ်တက့ၢ်. အဲၣ်ဒိးတဲဝဲဒ်န့ၣ်, ခဲအံၤ ဒုၣ်ဒါထီၣ်ဒုးပပှၤကလုာ်အဂံၢ် ဆူၣ်ဒိၣ်မးလီၤ. မ်ပကဂုာ်ဆူၣ်ပျိဆူၣ် ဒီးထဲးဂံၢ်ထဲးဘါသကိး ဆူၣ်န့ၢ်အါန့ၢ် ပဒုၣ်ပဒါကိးနီၢ်ဂၤဒဲး တုၤပမၤန့ၢ်က့ၤပထံပကီၢ်တက့ၢ်. အခီပညီခဲခဲအံၤန့ၣ် ပဒုၣ်ပဒါန့ၣ် ထီၣ်ဒုးပပှၤကလုာ်, ထီၣ်ဒုးပသုးမုၢ်သံၣ်ဘိအဂံၢ်ဆူၣ်မး, လၢတၢ်န့ၣ်အဃိဒီး ပကဂုာ်ဆူၣ်ပျိဆူၣ်န့ၢ်က့ၤကိးနီၢ်ဂၤဒဲး ဆူၣ်န့ၢ်အလီၢ်အါန့ၢ်အလီၢ် တုၤပမၤန့ၢ်က့ၤပထံပကီၢ်န့ၣ်တက့ၢ်. နီၣ်ဂံၢ် 2, ကီၢ်သူလ့ၤသုးမုၢ်ဒိၣ်ခိၣ်နၢ်သိၣ်ဒူခဲလၢာ် ဒ်ပအၢၣ်လီၤအီလီၤတ့ၢ်ပသး လၢထံကီၢ်နီၣ်တယၢ်ဖီလာ် လၢပကပၢၢ်ဆၢ ဒုးဆၢတြီဆၢ န့ၢ်ပပှၤကလုာ်အဒုၣ်အဒါ လၢအဟဲမၤလဲၤအီၣ်ကီၢ် လၢပလီၢ်အိၣ်လီၢ်ဆီၣ်, ဒီးဂုာ်ဆူၣ်ပျိဆူၣ် ပဟီၣ်ခိၣ်ကပ့ၢ် ပတၢ်ဖံးအီၣ်မၤအီၣ်အလီၢ်အကျဲ, ပတၢ်ထူးတၢ်တီၤ, ပတၢ်န့ၢ်သါ ပတၢ်ခွဲးတၢ်ယာ်, ဒီးမၤတရီတပါ မၤသံမၤဝီပပှၤကလုာ်တဖၣ် ခီဖျိတၢ်မၤအီၣ်မုၢ်ကျိၤဝဲၤကွာ် ဒီး မၤဆါတၢ်မူၤတၢ်ဘှီး, တၢ်တၤကျိၣ်တၤစ့, တၢ်ကလုာ်ကလိၤ, တၢ်မၤဆါအီၣ်ပှၤကူပှၤကညီ, ဒီးတၢ်မၤထီဒါပှၤဂ့ၢ်ဝီခွဲးယာ်တဖၣ်အံၤ, မ်ပကဂုာ်ဆူၣ်ပျိဆူၣ် ဒီးထဲးဂံၢ်ထဲးဘါ, ဒီးဒုးသကိးတၢ်ဒီး ခိၣ်နၢ်သိၣ်ဒူလၢထံလီၢ်ကီၢ်ပူၤဃူဃူဖိးဖိးကိးနီၢ်ဂၤဒဲးတက့ၢ်. တိၢ်နီၣ် ဟ့ၣ်အခွဲးလၢပှၤကိးဂၤဒဲး လၢကပာ်ဖျါထီၣ်မ့ၢ်ဂ့ၤ, ကွဲးကျိာ်ထံက့ၤမ့ၢ်ဂ့ၤ, လၢကျိာ်အဂုၤအဂၤတဖၣ်သ့ဝဲန့ၣ်လီၤ. ဖဲအံၤန့ၣ် ပာ်လီၤဝဲဒၣ်ဒီး KCU အဘၣ် ဒီး အဝဲ KTLA အဘၣ် ဒီးလၢအဖီလာ်ကတၢၢ်န့ၣ် ကွဲးတဲဝဲဒၣ် KCU, Karen Confederate Union, ကညီစုလီၢ်ဃုာ်စၢဖှိၣ်ကရၢ February 17 သီ 2023. လၢတဘ့ၣ်အံၤန့ၣ် အတၢ်ဘၣ်ထွဲခါန့ၣ် ယအဲၣ်ဒိးတဲအါထီၣ်တစဲးဖိဒ်အံၤ, ခဲခဲအံၤန့ၣ် ပမ့ၢ်ဘၣ်ကွၢ်လၢပ တနီသရံၣ်ကီၢ်ခီဆၣ်ကဆီသုးတြိၤ လၢကီၢ်သူလ့ၤသုးမုၢ်ဒိၣ်, ပမ့ၢ်ကိးလၢ KTLA လၢပှၤလၢအဂဲၤဆၢထၢၣ်က့ၤလၢ တၢ်ကမၤန့ၢ်က့ၤ ထံသဘျ့ကီၢ်သဘျ့သ့ၣ်တဖၣ်အတၢ်ကိးခီန့ၣ် တနီသရံၣ်ကီၢ်ခီဆၣ်ကဆီသုးတြိၤ ကီၢ်သူလ့ၤသုးမုၢ်ဒိၣ်, ပမ့ၢ်ကိးလၢ မံၤထူလံၤတဖျၢၣ်လၢအမ့ၢ်ဝဲဒၣ်ဘၣ်ဃးဒီး KNLA ကညီတၢ်ထူးဖျဲးသုးမုၢ်ဒိၣ်အတၢ်ကိးခီန့ၣ် သုးက့လွံၢ် ပပှၤကလုာ်လၢန့ၣ်တကပၤန့ၣ် ဘၣ်ကွၢ်ဆၢၣ်မဲာ်ဒီး အဝဲသ့ၣ်ကဒဲဒဲအ့ၣ်လိာ်ဝးလိာ်သးလၢပှၤလၢအမၤသကိးတၢ်ဒီးဒုၣ်ဒါသ့ၣ်တဖၣ်, ဒီးပှၤလၢအမၤတၢ်လၢအပှၤကလုာ်အဂီၢ်လၢ အတြီဆၢဒုးဆၢဝဲဒၣ်ဒုၣ်ဒါသ့ၣ်တဖၣ် အတၢ်ဘၣ်ဂ့ၢ်ဂီၢ် အတၢ်အ့ၣ်လိာ်ဝးလိာ်သးဒီးအတၢ်ထီၣ်ဒုးထီၣ်ယၤလိာ်သး တုၤဒၣ်လဲာ်လၢအိၣ်ထီၣ်ဒီးတၢ်သံတၢ်ပှၢ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ်န့ၣ် ကမျၢၢ်ထံဖိကီၢ်ဖိ ကီၢ်ပူၤကီၢ်ချၢ ဒီး ခိၣ်နၢ်သိၣ်ဒူ သုးမုၢ်သံၣ်ဘိသ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်လၢကအိၣ်ဃူအိၣ်ဖိးက့ၤလီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပဝဲဒၣ်ဒ်ပမ့ၢ်ဝဲဒၣ် ကမျၢၢ်ထံဖိကီၢ်ဖိန့ၣ် ပဂုာ်ကျဲးစၢးတဲ ဟ့ၣ်တၢ်သ့ၣ်ညါနၢ်ပၢၢ် ဟ့ၣ်ကူၣ်ဟ့ၣ်ဖး ဂုာ်ကျဲးစၢးတဲဘၣ်ဃးဒီးတၢ်ဃူတၢ်ဖိး နာ်က့န့ၣ် တၢ်ဂ့ၢ်တခါဝဲအံၤန့ၣ် လၢယတၢ်ပဲာ်ထံနီၤဖးဒီးယတၢ်သိသးက့ၤတခီန့ၣ်န့ၣ် ပှၤလၢတၢ်ဖီလာ်သ့ၣ်တဖၣ်န့ၣ် မ့ၢ်ဂုာ်ကျဲးစၢးတဲဘၣ်ဃးဒီးတၢ်ဃူတၢ်ဖိးထဲလဲၣ်သနာ်က့န့ၣ် ဃူဖိးဝဲတန့ၢ်ဘၣ်. တၢ်ဃူတၢ်ဖိးလၢပလိၣ်ဘၣ်အံၤန့ၣ် ကဘၣ်မ့ၢ်ဝဲဒၣ်ပှၤလၢတၢ်ဖီခိၣ်သ့ၣ်တဖၣ် ကျဲၤဃူကျဲၤဖိးမးဒီး ယထံၣ်လၢ အဃူဖိးက့ၤဝဲဒၣ် ကသ့န့ၣ်လီၤ. လၢတၢ်ဂ့ၢ်ဝဲအဖီခိၣ်န့ၣ် ပှၤသးပှၢ်ကတိၤဒိ တ့ၢ်ဒၣ်အိၣ်ဝဲဒ်အံၤ, တၢ်လၢ ပှၤသးပှၢ်အနၢ်မ့ၢ်က့ၣ်န့ၣ် ပှၤဖိသၣ်လဲၤတဲနာ်က့တန့ၢ်ဘၣ်. ပှၤဖိသၣ်အနၢ်မ့ၢ်တလိၤဘၣ် ပှၤဖိသၣ်အနၢ်မ့ၢ်က့ၣ်န့ၣ် ပှၤသးပှၢ်ဟဲတဲန့ၣ်လီၤ. ဘၣ်မနုၤလဲၣ် ပှၤဖိသၣ်န့ၣ် ဒိကနၣ်ဝဲဒၣ်သူၣ်က့သးပှၢ်အကလုၢ် ဒီးဘၣ်ပျံၤဘၣ်ဝဲဒၣ်ပှၤနီၢ်ဒိၣ်ပှၤသူၣ်က့သးပှၢ်. နာ်က့မ့မ့ၢ်လၢပှၤနီၢ်ဒိၣ်ဒီးပှၤသူၣ်က့သးပှၢ်ခီန့ၣ်န့ၣ် အနၢ်မ့ၢ်က့ၣ်န့ၣ် ပှၤဖိသၣ်လဲၤတဲန့ၣ်လၢ အတန့ၢ်ဘၣ် တဲန့ၣ်က့ၤ လၢကဟဲက့ၤ ဒီးဖိသၣ်ဘၣ်ဒီးဒါက့ၤကီးန့ၣ် ဘၣ်မနုၤလဲၣ်န့ၣ် ပှၤသးပှၢ်ကတိၤဒိ အိၣ်ဝဲဒၣ်တၢ်ကတိၤဒိအိၣ်ဝဲဒ်အံၤ, ပှၤသးပှၢ်မ့ၢ်ဆွဲကၠူဒၣ်န့ၣ် ပှၤဖိသၣ်တဲနာ်က့တန့ၢ်ဘၣ်. ပှၤဖိသၣ်မ့ၢ်ဆွဲကၠူဒၣ်န့ၣ် အဝဲန့ၣ် ပှၤသးပှၢ်တဲန့ၣ်လီၤ. တၢ်လၢပှၤသးပှၢ်အတၢ်ကတိၤသ့ၣ်တဖၣ်န့ၣ် အါတက့ၢ်န့ၣ် မ့ၢ်ဝဲတီဝဲ လၢပဖိသၣ်ခါန့ၣ် ပသ့ၣ်နီၣ်ဘၣ်က့ၤဒံး ပဆ့ၣ်နီၤဂဲၤလိာ်ကွဲလၢကျဲမုၢ်ပူၤန့ၣ် ဒီဒီဒူၣ်ခံဂၤသၢဂၤလွံၢ်ဂၤယဲၢ်ဂၤန့ၣ် ပလီၢ်ဝဲန့ၣ် ပလီၢ်ဃဲၤ ဒီးပကျီလီၤ သ့ၣ်က့ဝၣ်က့သ့ၣ်လ့ၣ်ဝၣ်လ့ၣ် ပဆွဲကၠူ ပဆဲးလီၤပဒိးလီၤလၢကျဲမုၢ်ပူၤန့ၣ် ပှၤမ့ၢ်လဲၤယီၢ်ဘၣ် ပှၤမ့ၢ်လဲၤထွဲဘၣ်တၢ်ဒီး ပမ့ၢ်နၢ်ဟူဒၣ်က့ၤလၢပှၤဝဲန့ၣ်ဘၣ် ပှၤမ့ၢ်န့ၣ်ထွဲဘၣ်ဒ်န့ၣ် ပသူၣ်ခုပသးခု ပ သူၣ်မုာ်သးမုာ်, ဘၣ်မနုၤဃိလဲၣ်, ပတသ့ၣ်ညါဘၣ်. ခီပညီတၢ်သ့ၣ်ညါနၢ်ပၢၢ်လၢ အကဘၣ်ပှၤဆါ အကဘၣ်ပှၤဒီးကကဲထီၣ်တၢ်ဒ်အံၤဒ်န့ၣ်န့ၣ် အဝဲတအိၣ်လၢပခိၣ်နူာ် တအိၣ်လၢပသးဘၣ် ပတသ့ၣ်ညါဘၣ် အခီပညီန့ၣ်. လၢတၢ်န့ၣ်အဃိန့ၣ် ပှၤသးပှၢ်မ့ၢ်ဟဲထံၣ်ချုးဒီးမ့ၢ်တဲဝဲန့ၣ် ဟ့ၣ်တၢ်ဖိသၣ်သ့ၣ်ဧၢ, ဆွဲကၠူတၢ်တဂ့ၤ လီၢ်တၢ်ခိၣ်ကၠူလၢကျဲမုၢ်ပူၤတဂ့ၤ, ပှၤမ့ၢ်လဲၤထီၣ်က့ၤလီၤန့ၣ် ပှၤကယီၢ်ဘၣ် ပှၤကထွဲဘၣ်, အစုကဘၣ်ဆဲးခီၣ်ကဘၣ်ဆဲးအၢန့ၣ် ပှၤသးပှၢ်မ့ၢ်တဲပှၤန့ၣ်န့ၣ်လီၤ. နာ်က့မ့မ့ၢ်လၢပှၤသးပှၢ်အနီၢ်မ့ၢ်က့ၣ်ဒီးမ့ၢ်မၤတၢ်တမံၤမံၤဂီၢ်န့ၣ်န့ၣ် အဝဲပှၤဖိသၣ်မ့ၢ်လဲၤတဲနာ်က့န့ၣ် တန့ၢ်ဘၣ်. ပှၤဖိသၣ်လဲၤတဲန့ၣ် ပှၤဖိသၣ်ဘၣ်တီၢ်တၢ်ခီ, လၢတၢ်န့ၣ်အဃိဒီး ခဲခဲအံၤန့ၣ် တၢ်အိၣ်သးန့ၣ် လၢသုးက့လွံၢ်အတၢ်ဘၣ်ဂ့ၢ်ဂီၢ်န့ၣ် တၢ်အိၣ်သးန့ၣ်မၤသးဒ်န့ၣ် ခဲအံၤဒီးပနၢ်ဟူဘၣ်ကဒါက့ၤဒီးလၢ အဝဲန့ၣ် KNU အခိၣ်အနၢ် မ့တမ့ၢ် KNLA အခိၣ်အနၢ် မ့တမ့ၢ်ဖုကၠီနံၣ် မ့တမ့ၢ်ဖုဘီ ဆှၢလီၤဝဲဒၣ်အသုးက့လွံၢ် အသုးက့ခိၣ်လၢအသီတဂၤဒီး ဆှၢလီၤဃုာ်န့ၢ်ဝဲဒၣ်ဒီး အ commando သုးအဂၤ 30 လၢကလဲၤလီၤဒီးကကၤဝဲဒၣ်သုးက့လွံၢ် အသုးက့ခိၣ်အသီတဂၤဝဲန့ၣ် ဒီးလၢအပူၤကွံာ်န့ၣ် ပထံၣ်ဘၣ်လၢသုးက့လွံၢ်အလီၢ်လံၤတဂၤ အိၣ်ဒံးလၢသုးက့လွံၢ်ပူၤအခါန့ၣ်ဒီး လၢတဘၣ်တၢ်ကီၤထီၣ်သးလၢတၢ်ဖီခိၣ်လၢလီၢ်ခၢၣ်သးဒံးဘၣ်အခါန့ၣ်ဒီး ပှၤကညီဖိကဒဲကဒဲ ပှၤဖီၣ်စုကဝဲၤဖိလၢ KTLA မ့ၢ်ဂ့ၤဒီး KNLA မ့ၢ်ဂ့ၤဒီး KNDO မ့ၢ်ဂ့ၤန့ၣ် အဝဲသ့ၣ်အိၣ်သကိးဝဲဒၣ် နၢ်ပၢၢ်လိာ်သး ထံၣ်လိာ်သး တၢ်ဂ့ၢ်ကီတအိၣ်နီတမံၤဘၣ်. ကဒီးဖဲဒၣ်အဝဲ လီၢ်ခၢၣ်သး အဝဲန့ၣ် ဖုဘီ ဖုကၠီနံၣ် အဝဲန့ၣ် မတၤလဲၣ် အတၢ်ရဲၣ်တၢ်ကျဲၤလဲၣ်ဒီး ဆှၢလီၤဝဲဒၣ်သုးက့ခိၣ်လၢအသီတဂၤဟဲလီၤတုၤဒီး တၢ်ဒုးတၢ်ယၤတၢ်အ့ၣ်လိာ်ဝါလိာ်န့ၣ် ကးထီၣ်အသးလီၤ. လၢတၢ်န့ၣ်အဃိဒီး ခဲခဲအံၤန့ၣ် ပနၢ်ဟူဘၣ်ကဒါက့ၤဒီးလၢ ဖုဘီဆှၢလီၤအါထီၣ်န့ၢ်က့ၤဒီးဝဲဒၣ် သုးက့လွံၢ်အသုးက့ခိၣ်အသီတဂၤန့ၣ် သုးမုၢ်သံၣ်ဘိအဂၤ 300 ကဒါက့ၤဒီး တၢ်တခါအံၤခီန့ၣ်န့ၣ် မ့ၢ်ထဲလဲၣ်တမ့ၢ်ထဲလဲၣ်ခီဒုဒီး မၤသးဒ်သိးဒီး ပကတဲလၢ မ့မ့ၢ်ဘၣ်ဖုး ပှၤသးပှၢ်မ့ၢ်ဆွဲကၠူတၢ်သၢပျၢၤခီဒု ပှၤဖိသၣ်မ့ၢ်တဲနာ်က့ ယနာ်လၢတန့ၢ်ဘၣ်. မၤသးဒ်သိးဒီး မ့ၢ်အိၣ်လၢအကပျီၤဒီး လၢသုးက့လွံၢ်ဟီၣ်ကဝီၤပူၤန့ၣ် ပှၤဖိသၣ်သ့ၣ်တဖၣ်န့ၣ် လူၤဖိးပ့ၤ လူၤမၤပ့ၤဝဲ လဲၤလိၤလီၤ လၢတၢ်သ့တၢ်ဘၣ်အိၣ်ဒီးအဝဲသ့ၣ်န့ၣ် ပှၤဖိသၣ်လၢတၢ်ဖီလာ်တဖၣ်ခီန့ၣ် လူၤမၤပ့ၤဝဲ. နာ်က့လၢယတၢ်နၢ်ပၢၢ်ခီန့ၣ် ပှၤသးပှၢ် ပှၤလၢတၢ်ဖီခိၣ်သ့ၣ်တဖၣ်ခီန့ၣ် လူၤဆူကဲၤခူသူၣ်ထီၣ်ဝဲဒၣ် ဒ်သိးကအီၣ်ထီၣ်တၢ် ဒ်သိးကကဲၤဒိၣ်ထီၣ်သးန့ၣ်. လၢတၢ်န့ၣ်အဃိဒီး ယသ့ၣ်နီၣ်ဘၣ်ဒၣ်က့ၤဖုဘီအတၢ်ကတိၤ တဲဝဲဒၣ် ပျဲၢ်ကၠီၣ်လီၢ်လံၤတဘ့ၣ်အံၤန့ၣ် ပဂဲၤကလံၣ်လၢအဖီခိၣ်တသ့လၢၤဘၣ်, ပကဘၣ်သူၣ်ထီၣ်က့ၤပျဲၢ်ကၠီၣ်လၢအသီတဘ့ၣ်ဒီး ပကဘၣ်ဂဲၤကလံၣ်က့ၤပျဲၢ်ကၠီၣ်လၢအသီတဘ့ၣ်အဖီခိၣ်လီၤ တဲဝဲဒၣ်. ဒီးခဲကဲ သုးက့လွံၢ်အသုးက့ခိၣ်အသီတဂၤန့ၣ် လဲၤလီၤဒီး ပာ်ဝဲဒၣ်ဒီး commando သုးအဂၤ 30 ဒီးလဲၤလီၤတုၤဒီးတၢ်ကဲထီၣ်သးလီၤ. ဒီးခဲခဲဒီးပနၢ်ဟူလၢဆှၢလီၤအါထီၣ်ကဒါဝဲဒီး ဆှၢလီၤအါထီၣ်ကဒါက့ၤဝဲဒီးအဂၤ 200 300 မုၢ်ဒီး ပကခီကွၢ်ဒ်သိး ပျဲၢ်ကၠီၣ်အသီတဘ့ၣ်လၢဖုဘီသူၣ်ထီၣ်အံၤဒီးမး ကဂဲၤကလံၣ်ဝဲဒ်လဲၣ်ဒီး ပဝဲပကဲကမျၢၢ်သ့ၣ်တဖၣ် ပကခီကွၢ်ယၤမဲာ် ပှၤဂဲၤကလံၣ်တၢ်ဖိသ့ၣ်တဖၣ်န့ၣ် ကမျၢၢ်ကွၢ်န့ၣ် ဘၣ်မဲာ်ဘၣ်နါကွၢ် ကွၢ်ဝဲမုာ်ဧါတမုာ်ဧါန့ၣ်. နာ်က့မ့မ့ၢ်လၢဒၣ် အပူၤကွံာ် လၢဖုဘီတချုးသူၣ်ဒီးပျဲၢ်ကၠီၣ်လၢအသီဒံးဘၣ်န့ၣ် ပျဲၢ်ကၠီၣ်လီၢ်လံၤတဘ့ၣ်န့ၣ် မ့ၢ်တဂ့ၤဘၣ်နာ်က့ဒီး ကမျၢၢ်ကွၢ်န့ၣ်မၤသး လဲၤဒၣ်နံၤဖိသီဖိဒ်န့ၣ် မၤသးဒ်သိးဒီး အကိညၢ်ဒံးမး. နာ်က့ခဲခဲပျဲၢ်ကၠီၣ်အသီလၢဖုဘီသူၣ်ထီၣ်က့ၤအသီတဘ့ၣ်ခီဒီး မ့ၢ် ပကခီကွၢ်ကဒါဒီး မ့ၢ် ကမျၢၢ်ကွၢ်န့ၣ် ကမၤသးယလၢပကွၢ်ကမုာ်ဂၤ ဒီးပဆၢမုၢ်လၢ်ခီန့ၣ် လၢပကွၢ်ကီကမုာ်ကဘၣ်ကမျၢၢ်အသူၣ်အသးဒီး ကဟ့ၣ်ကမျၢၢ်တၢ်သူၣ်မံသးမုာ်ဒီး ကမျၢၢ်လၢသုးက့လွံၢ်ခဲလၢာ်ခဲဆ့န့ၣ် ကဒိးန့ၢ်ဘၣ်တၢ်သူၣ်မံသးမုာ်ဒီးတူၢ်လိာ်ဝဲကသ့ ပဆၢမုၢ်လၢ်လၢပျဲၢ်ကၠီၣ်အသီလၢဖုဘီသူၣ်ထီၣ်အံၤန့ၣ် ကဘၣ်မ့ၢ်ပျဲၢ်ကၠီၣ်လၢပှၤဂဲၤကလံၣ်ဒီး ပကွၢ်ကီအမုာ်ဒီး ပတူၢ်လိာ်သ့ဒီး မၤသူၣ်ခုသးခု မၤသူၣ်မံသးမုာ်ပသး ဒီးလၢ တၢ်ဂ့ၢ်တၢ်ကျိၤတခါဝံၤခီန့ၣ်န့ၣ် အတၢ်ဘၣ်ဂ့ၢ်ဂီၢ်န့ၣ် မ့ၢ်ဒၣ်လၢဒၣ် မုၢ်ကျိၤဝဲၤကွာ်အတၢ်ဘၣ်ဂ့ၢ်ဂီၢ်, ဒီးပှၤလၢအမၤကတၢၢ် ပှၤလၢအဂုာ်ကျဲးစၢးမၤကတၢၢ်ကွံာ်တၢ်ပၢၢ်ဆၢသ့ၣ်တဖၣ်န့ၣ် ဆီၣ်သခူထီၣ်ဝဲဒၣ်ပှၤလၢ မ့ၢ်ဝဲဒၣ် KNDO မ့ၢ်ဂ့ၤ KNLA သ့ၣ်တဖၣ်မ့ၢ်ဂ့ၤန့ၣ် ကမၤခဲန့ၢ်တၢ်လၢအဂီၢ် ဒ်သိးဒီးအဝဲသ့ၣ်အတၢ်မိၣ်န့ၢ်သးလီကလၢထီၣ်ပှဲၤထီၣ်ဝဲအဂီၢ် နာ်က့လၢခံကတၢၢ်န့ၣ် ယအဲၣ်ဒိးတဲဒ်အံၤ, ပမ့ၢ်ကွၢ်ဘၣ်လၢတနံၤညါအံၤ ပသုးခိၣ်ကျၢၢ်နၢၤဒါ ကတိၤလီၤတၢ်လၢ KPTV တၢ်ကစီၣ်သန့ပူၤဖဲ 2 လါဘၣ် 19 သီ ဖဲဒၣ်တနံၤညါအံၤန့ၣ် သုးခိၣ်နၢၤဒါရှင်းပြဝဲဒၣ် လၢလၢပှဲၤပှဲၤ မ့မ့ၢ်လၢယနီၢ်ကစၢ်တဂၤဒီး ယတူၢ်လိာ်အီၤသ့မျးကယၤပှဲၤပှဲၤလီၤ. မ့မ့ၢ်ပှၤလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ဒီး မ့မ့ၢ်ပှၤလၢ အဲၣ်တၢ်မ့ၢ်တၢ်တီဒီးလီၤကီဘၣ်က့ၤ ကညီအကီၢ် လီၤကီဘၣ်က့ၤ ကညီဖိအတၢ်ခွဲးတၢ်ယာ် ဒီးလီၤကီသူၣ်ထီၣ်ဝဲဒၣ်ထံသဘျ့ကီၢ်သဘျ့သ့ၣ်တဖၣ်ခီဒုဒီး ယနာ်လၢတူၢ်လိာ်ဝဲသ့ၣ်သ့. နာ်က့မ့မ့ၢ်လၢပှၤလၢအမၤသကိးတၢ်ဒီးဒုၣ်ဒါလၢတၢ်ခူသူၣ် အတၢ်မိၣ်န့ၢ်သးလီလၢအမ့ၢ်ဝဲဒၣ် တၢ်မၤကတၢၢ်ကွံာ်တၢ်ပၢၢ်ဆၢလီၤ. ကညီတၢ်ပၢၢ်ဆၢအံၤန့ၣ် ကဘၣ်ကဲထီၣ်က့ၤဝဲဒၣ်ပယီၤ အသုးမုၢ်ဒိၣ်တဖုဃီလီၤ. ဒီးကညီအကီၢ်စဲၣ်အံၤန့ၣ် ကဘၣ်ကဲထီၣ်က့ၤဝဲဒၣ် ပယီၤအကီၢ်လီၤသ့ၣ်တဖၣ်ခီဒီး ယနာ်လၢတူၢ်လိာ်ဝဲသ့တသ့ဘၣ်. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ပဝဲဒၣ်လၢပလီၤကီဘၣ်က့ၤထံသဘျ့ကီၢ်သဘျ့သ့ၣ်တဖၣ်, ပလီၤကီဘၣ်က့ၤ ပကညီဖိအတၢ်ခွဲးတၢ်ယာ်အတၢ်သဘျ့, ဒီးပတလီၤကီလၢပကညီဖိတကလုာ်အံၤ အမျိုးကလီၤမၢ်ဘၣ်သ့ၣ်တဖၣ်န့ၣ် ပကဂဲၤဆၢထၢၣ်သကိးဃူဃူဖိးဖိးဒီး ဟ့ၣ်ဂံၢ်ဟ့ၣ်ဘါဒီး ဆီၣ်ထွဲဘၣ်သကိး ခိၣ်နၢ်သုးမုၢ်ဒိၣ်လၢအဂဲၤဆၢထၢၣ်ဒံးလၢထံလီၢ်ကီၢ်ပူၤလၢအမ့ၢ်ဝဲဒၣ် KTLA မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, DKBA မ့ၢ်ဂ့ၤ, PDF မ့ၢ်ဂ့ၤ, ကယဲၢ်မ့ၢ်ပကညီသုးမုၢ်ဒိၣ်လၢအဖီၣ်တၢ်စုကဝဲၤကိးဖုဒဲးလၢ အထီဒါဝဲဒၣ်ပယီၤသုးမီၤစိရိၤန့ၣ် ပကဆီၣ်ထွဲသကိးဘၣ်အီၤန့ၣ် မ့ၢ်ဒၣ်ယတၢ်ကတိၤဟ့ၣ်ဂံၢ်ဟ့ၣ်ဘါဒီးယတၢ်ကတိၤလၢခံန့ၣ်လီၤ. တၢ်ဘျုးယွၤကဆိၣ်ဂ့ၤက့ၤပှၤလၢ အကွၢ်တၢ်လၢကလံၤကျါ ကိးဂၤဒဲး လၢအဲၣ်တၢ်မ့ၢ်တၢ်တီဒီးအသူၣ်ကဆှီသးကဆှီသ့ၣ်တဖၣ်န့ၣ်တက့ၢ်. တၢ်ဘျုး.